ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်လၢာ်လံနီၤ, လါအ့ဖြ့ၣ်အသီ 30 2025 နံၣ် ထံၣ်လိာ်သးယဝဲညီတၢ်ကစီၣ်န့ၣ်လီၤနီၤ. တနံၤတၢ်ဘၣ်တၢ်ကစီၣ်အခိၣ်တီကအိၣ်ဝဲသၢထံၣ်နီၤ, တၢထံၣ်သုးက့ခံနီၤ တီအူဒုၣ်ဒါအိၣ်ဆီလီၤအသး ကလံၤထံးအသုးတြိၤဝဲၤလီၢ်ခိၣ်သ့ၣ်နီၤ, တၢ်နုာ်ခးအီၤဒီး 107 မမ 8 ဖျၢၣ် တၢ်ကစီၣ်ပာ်ဖျါခါနီၤ. ခံဘိတဘိန့ၣ် သုးက့လွံၢ်နီၤ ဖဲယ့ၤဖၠူကီၢ်ဆၣ်အကိပူၤ တၢ်နုာ်ခးဝဲဒၣ်ဒုၣ်ဒါ ခံသီကိပူၤန့ၣ် ဒုၣ်ဒါသံဝဲဒၣ်ဃိးဂၤ တၢ်ကစီၣ်ပာ်ဖျါတခါနီၤ. ဒီးသၢဘိတဘိန့ၣ်မ့ၢ်လၢပကိနီၤ တလၢၤကီၢ်အဆၢ တၢ်ဒုးကဲထီၣ်လီၢ်ကဝီၤဖိအဂၤလၢကထိ ပၣ်ဃ့ၢ်ထီၣ်ကွံာ် တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. တဲဆိလၢတီအူနီၤ တဲဝဲ တောင်ငူအခြေစိုက်နီၤ စစ်ကောင်စီ၏ တောင်ပိုင်းတိုင်းစစ်ဌာနချုပ်ကိုနီၤ 107 မမ လျှောက်တက်ဒုံး ရှစ်လုံးဖြင့် ပစ်ခတ်တိုက်ခိုက်နီၤ. ပကိကီၢ်ခီဒိၣ်နီၤ တီအူကီၢ်ဆၣ်အကိပူၤဖဲ ဒုၣ်ဒါသုးမီၤစိရိၤအိၣ်ဆီလီၤအသး မ့ၢ်ဝဲဒၣ်လၢ တောင်ပိုင်းတိုင်းစစ်ဌာနချုပ် လၢ ကလံၤထံးသုးတြိၤဝဲၤလီၢ်ခိၣ်သ့ၣ်နီၤ တၢ်လဲၤခးဒီး 107 မမ လျှောက်တက်ဒုံး 8 ဖျၢၣ် အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲလၢ Brave Warriors for Myanmar နီၤ BWM နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါအ့ဖြ့ၣ်အသီ 30 လၢဂီၤခီ 1 နၣ်ရံၣ် 37 မံးနံးအဆၢကတီၢ်အခါန့ၣ်နီၤ ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်လၢတၢ်ပၣ်ခၣ်နီၤ ကလံၤထံးသုးတြိၤဝဲၤလီၢ်ခိၣ်သ့ၣ် တၢ်လီၢ်ကိးပူၤန့ၣ် တၢ်လဲၤခးဒီး 107 မမ န့ၣ် ဃိးဖျၢၣ်န့ၣ်နီၤ ခးဝဲဒၣ် အောင်မြင်ဝဲဒၣ်ဂ့ၤဘၣ်ဘၣ်န့ၣ်လီၤနီၤ. တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်အံၤန့ၣ်နီၤ မ့ၢ်ဝဲဒၣ်လၢပကိကီၢ်ခီဒီး ကညီကီၢ်စဲၣ်လၢကလံၤစိးတပၤနီၤ လီၢ်ကဝီၤတၢ်အဆၢမး လီၢ်ကဝီၤလၢတၢ်ဘၣ်ထံးလိာ်သးနီၤ ကီၢ်ပယီၤအဆၢနီၤ ထံဆၣ်နီၤ လၢအကဲဘူးတံၢ်လိာ်သးလၢအဝဲဒၣ်ကညီကီၢ်ဒီးပကိကီၢ်ခီ တၢ်လီၢ်ကဝီၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢ ဖဲန့ၣ်သ့ၣ်တဖၣ်ဃုာ်ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ်နီၤ နုာ်လီၤမၤသံမၤဝီဝဲဒၣ်ကမျၢၢ်ထံဖိကီၢ်ဖိနီၤ နုာ်လီၤမၤသံဝဲကမျၢၢ်ထံဖိကီၢ်ဖိကန့ၣ်အသိးန့ၣ် အဝဲဒၣ် ဟ့ၣ်လီၤဝဲတၢ်ကလုၢ်, ဟ့ၣ်လီၤဝဲတၢ်ကလုၢ်န့ၣ် မ့ၢ်ဝဲဒၣ်ဖဲသုးရိၣ်ဝဲၤလီၢ်ခိၣ်သ့ၣ်တၢ်လီၢ်တတီၤမး, အသုးတြိၤဝဲၤလီၢ်ခိၣ်သ့ၣ်မး, ကန့ၣ်သုးရိၣ်ဝဲၤလီၢ်ခိၣ်သ့ၣ်တတီၤန့ၣ် တၢ်လဲၤဘၣ်လဲၤတၢ်လဲၤခးအီၤဒီး 107 မမ န့ၣ်လီၤနီၤ, စစ်ဌာနချုပ်နီၤ လၢအဝဲဒၣ်ကလံၤထံးတပၤ, ကန့ၣ်အသိးန့ၣ်နီၤ ခီဖျိလၢဟီၣ်ခိၣ်ဟူးဒီး တၢ်သူၣ်ထီၣ်သ့ၣ်တဖၣ်လီၤမုၢ်လီၤပှီၤဝဲဒၣ်နီၤ, လၢ နေပြည်တော် အဝဲဒၣ်အစစ်ရုံးချုပ်မး လၢအသုးတြိၤဝဲၤလီၢ်ခိၣ်သ့ၣ်တဖၣ်န့ၣ်နီၤ, ဒီးလၢ နေပြည်တော် တိုင်းစစ်ဌာနချုပ် တကပၤန့ၣ် ပှၤမၤတၢ် ပှၤမၤတၢ်ဖိသ့ၣ်တဖၣ်န့ၣ် ပှၤမၤတၢ်ရူၢ်တံၢ်သ့ၣ်တဖၣ်န့ၣ် ဟဲက့ၤလီၤအိၣ်ဖှိၣ်ဝဲဒၣ်ဖဲ တကယၤ sorry ဟဲက့ၤအိၣ်ဖှိၣ်ဝဲဒၣ်ဖဲတီအူအသုးတြိၤဝဲၤလီၢ်ခိၣ်သ့ၣ်မး, ကန့ၣ်အသိးန့ၣ် ပှၤသ့ၣ်ညါဝဲဒီးတၢ်လဲၤနုာ်ခးဝဲဒၣ်န့ၣ်နီၤ, မ့ၢ်ဝဲလၢ BWN နီၤ, အ mission န့ၣ်လၢဝဲဒၣ် 35 ပၣ် အဝဲဒၣ်မၤဝဲဒၣ်လီၤနီၤ, ခီပညီတၢ်လဲၤဒုးဘျီန့ၣ် ကိးဝဲလၢ BWN mission 35 နီၤ. ဒုၣ်ဒါသုးမီၤစိရိၤန့ၣ် ခီဖျိလၢအမၤအၢမၤနးဝဲကမျၢၢ်ထံဖိကီၢ်ဖိနီၤ, ဒီးထီဘိတယူၤဃီဃီန့ၣ်တခါ ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်တူၢ်ဘၣ်ခီၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိန့ၣ် စံၣ်ဝဲလီၢ်အကျဲတအိၣ်ဝဲဘၣ်နီၤ, ကန့ၣ်အသိးန့ၣ် ဒ်သိးလၢကမျၢၢ်ထံဖိသ့ၣ်တဖၣ်န့ၣ် အဝဲဒၣ် သုတတူၢ်ဘၣ်လၢတၢ်ကီတၢ်ခဲသ့ၣ်တဖၣ်န့ၣ် အဝဲဒုၣ်ဒါသုးမီၤစိရိၤအိၣ်ဆီလီၤအသးဖဲ အသုးတြိၤဝဲၤလီၢ်ခိၣ်သ့ၣ်တဖၣ်မးနီၤ, အဝဲဒၣ်ဖဲ နေပြည်တော် ဟီၣ်ခိၣ်ဝံၤလီၢ်ခံနီၤ, ပှၤသ့ၣ်တဖၣ်ကအိၣ်ဖှိၣ်န့ၣ် ပှၤသ့ၣ်ညါအဃိန့ၣ် ပှၤတၢ်လဲၤခးဒီး 107 မမ ဃိးဖျၢၣ်န့ၣ်လီၤနီၤ. ဒီးပှၤခးဝံၤလီၤ ဒုၣ်ဒါသုးမီၤစိရိၤန့ၣ် ခးကၠိထီၣ်ဃီပှၤနီၤ, ခးကၠိဝဲဒီးကျိဖးဒိၣ်က့ၤ ခးကၠိဝဲဒီးကျိဖိက့ၤနီၤ, ဒီးတၢ်ခးလိာ်သးကဲထီၣ်ဒီးဝဲဒၣ် 1 နၣ်ရံၣ်ဘျဲၣ်ဘျဲၣ်ဘျီန့ၣ် ဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် ဂုၤဝဲလီၢ်ခံဒီးက့ၤတုၤဝဲလၢတၢ်လီၢ်လၢအိၣ်ဆီလီၤအသး တၢ်လီၢ်ကိးတီၤဒဲးလီၤနီၤ, ဒီးတၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်နီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ်နီၤ အအိၣ်ဆီလီၤသး ဖဲအသုးတြိၤဝဲၤလီၢ်ခိၣ်သ့ၣ်နီၤ, ပဝဲဒၣ် လၢအဝဲဒၣ် တၢ်ပၢဆှၢကရူၢ်တပၤန့ၣ် ဂုၤလီၢ်ခံဝံၤတဘျီန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် အိၣ်ဒၣ်ဝဲလၢ နပတ နီၤ, လၢ နပတ စစ်ဌာနချုပ် တပၤဒီးနီၤ, နပတ န့ၣ် တၢ်ပၣ်ခၣ်န့ၣ်လၢ တောင်ပိုင်းတိုင်းစစ်ဌာနချုပ် နီၤ, လၢ မုၢ်နုာ်အဝဲဒၣ် အသုးဝဲခိၣ်သ့ၣ်တကပၤန့ၣ် အိၣ်ဆီလီၤအသး အရူသ့ၣ်တဖၣ်န့ၣ်နီၤ ဟဲက့ၤအိၣ်ဖှိၣ်ဝဲဒၣ်ဖဲတၢ်လီၢ်ဖဲခဲလၢာ်လီၤနီၤ. တၢ်အိၣ်ဖှိၣ်ဒုၣ်ဒါသုးမီၤစိရိၤအပှၤန့ၣ် ဟဲက့ၤအိၣ်ဖှိၣ်ဖဲလၢအဝဲတီအူအသုးရိၣ်ဝဲၤလီၢ်ခိၣ်သ့ၣ်နီၤ လၢ နေပြည်တော် ဟီၣ်ခိၣ်ဝ့ၤလီၢ်ခံန့ၣ် အဝဲသ့ၣ်တဖၣ်န့ၣ် ဟဲက့ၤအိၣ်ဖှိၣ်န့ၣ်က့ၤဒီး လၢဝဲဒၣ် အနောက်ပိုင်းတိုင်းစစ်ဌာနချုပ်န့ၣ် ကဟဲက့ၤအိၣ်ဖှိၣ်န့ၣ်ခဲလၢာ်လီၤနီၤ. ဒီးတၢ်လဲၤနုာ်ခးဒုၣ်မီၤစိရိၤဘျီဝဲအံၤန့ၣ်နီၤ ပှၤဖိမၤသကိးဝဲသုးပာ်ဖှိၣ်န့ၣ် မ့ၢ်ဝဲလၢ BWN မ့ၢ်နီၤ. BWN အသုးကရၢန့ၣ် Brave Warrior for Myanmar မ့ၢ်နီၤ. တီခိၣ်ရိၣ်မဲဝဲဒၣ်န့ၣ် ဒီးဝဲဒၣ် NKCDF နီၤ Mountain Khanate နီၤ Khanate Salin Defense Force နီၤ ဒီးလၢအဝဲဒၣ်သုးဝဲတဖုန့ၣ် ACPLF နီၤ ဒီးသံတောင်မြောက်ပိုင်းအထူးဒေသ ခီပညီလၢသံတောင်ကလံၤစိးလီၢ်ကဝီၤသုး ခီမ့ၣ်ဒိၣ်သုးသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. တၢ်လၢကလဲၤနုာ်ခးသ့ဝဲဒၣ်အဂီၢ်န့ၣ် ဝဲဒၣ်တညီတယၢ်အဃိန့ၣ် ခးကၠိဝဲဒၣ်ဒီး အဝဲဒၣ် 107 မမ န့ၣ် ရှော့တိုက်ဒုံး န့ၣ်လီၤနီၤ. တၢ်ကစီၣ်န့ၣ်မံၤဒိၣ်ကမး တၢ်နခးဝဲဒၣ် နောက်ပိုင်းတိုင်းစစ်ဌာနချုပ် န့ၣ်န့ၣ် ဘၣ်တဲ လဲၤနုာ်လီၤဖးဘူၣ်လံမ့ၢ်နီၤ. ဘျီယကစးတဲဘၣ်ဒီးလၢ ယ့ဖၠူနီၤ သုးက့လွံၢ် သုးက့လွံၢ်လီၢ်ကဝီၤကိးပူၤနီၤ ဖဲယ့ဖၠူကီၢ်ဆၣ်နဘူၣ်လဲၤသဝီနီၤ တၢ်နုာ်ခးဝဲဒုၣ်ဒါသုးမီၤစိရိၤန့ၣ် တံာ်တာ်ဝဲဒၣ် 2 သီကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃိးဂၤစးကတီၢ်ဝဲဒၣ်ဒီးနီၤ ဒီးဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်နီၣ်ဂံၢ် 1200 အသုးကျိၤဟဲထီၣ်ဝဲဒၣ်န့ၣ် တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ခီဒိၣ်နီၤ ဖဲဒဝဲၤကီၢ်ရ့ၣ် ယ့ဖၠူကီၢ်ဆၣ်ကိးပူၤဖဲနဘူၣ်လဲၤသဝီ နဘူၣ်လဲၤလီၢ်ကဝီၤနီၤ တၢ်နုာ်ခးဝဲဒုၣ်ဒါသုးမီၤစိရိၤ 2 သီကတီၢ်ကိးပူၤ ဒုၣ်ဒါသုးမီၤစိရိၤသံဝဲဒၣ်ဃိးဂၤစးကတီၢ်ဝဲဒၣ်ဒီးနီၤ မ့ၢ်ဝဲလၢယ့ဖၠူကီၢ်ဆၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါအ့ဖြ့ၣ် 24 သီ ဂီၤခီ 10 နၣ်ရံၣ်ဆၢကတီၢ် ဖဲယ့ဖၠူကီၢ်ဆၣ်နဘူၣ်လဲၤ လဲၤရှောင်သဝီဒီး ဆ့တီၤယၤ သဝီဂီၤထံး အဝဲဒၣ်ဖဲဒဝဲၤအထူးစီးပွားရေးဇုန် လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်ဒီးနီၤ ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲန့ၣ်တဖၣ် လဲၤနုာ်လီၤခးဝဲဒၣ် ခ့အီၣ်ခ့ပၤတၢ်ခးလိာ်သးကဲထီၣ်ဝဲဒၣ် တံာ်တာ်ဝဲဒၣ် 2 သီကတီၢ်ကိးပူၤညါနီၤ. တၢ် 2 သီကတီၢ်ကိးပူၤန့ၣ် တၢ်ခးဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲဒၣ်သံဝဲဒၣ်ဃိးဂၤစးကတီၢ်ဝဲဒၣ်န့ၣ် ဒီးဘၣ်ဒိဘၣ်ထံးဝဲဒၣ်အဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤတဖုန့ၣ် မ့ၢ်ဝဲလၢ အဝဲ ယ့ဖၠူကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ် ယ့ဖၠူ ပကဖ နီၤ ဒဝဲၤကမျၢၢ်တၢ်ဒီသဒၢသုးမုၢ်ဒိၣ် TPLF သးကရၣ်သုးကျိၤ ဒီးဝဲဒၣ်ဒဝဲၤကီၢ်ရ့ၣ် ကီၢ်ရ့ၣ်အနီၣ်ဂံၢ် 1 သုးရ့ၣ်နီၤ T1 တီနီၣ်သုးကျိၤ 3 နီၤ ဒီးအသုးဒ့ 4 KBDF နီၤ အသုးဒ့ 6 လၢ drone သုးကရၢနီၤ အသုးဒ့ 7 လၢ LPF ဒဝဲၤကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် DDPDF နီၤ DGRN နဂါးနံၤပျောက်ကျားနီၤ အသုးကရၢဒီး ရွှေဘီလုံးသုးကရၢ ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢယ့ဖၠူကီၢ်ဆၣ် သုးပာ်ဖှိၣ်တကပၤဂီၤန့ၣ် ဒ်သိးဒုၣ်ဒါသုးမီၤစိရိၤအဂံၢ်အဘါကတဲာ်အဃိန့ၣ် ပာ်ဖှိၣ်မၤသကိးဒုးဝဲဒၣ်ဒုၣ်ဒါသုးမီၤစိရိၤအံၤန့ၣ် ဒီးလၢကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် ဃ့ကညးဝဲလၢပာ်ဖှိၣ်မၤသကိးန့ၣ်ဝဲဒၣ် ဟ့ၣ်သဆၣ်ထီၣ်အဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. ဒ်န့ၣ်အသိး တနီသရံၣ်ကီၢ်ဒီးလၢဒဝဲၤဝ့ၢ်နီၤ လၢထံခံအဆၢတကပၤ ဒုၣ်ဒါသုးမီၤစိရိၤ အသုးနီၣ်ဂံၢ်အိၣ်ဒၣ်ပှၤ 200 ဘျဲၣ်ဘျဲၣ်ဒီး သုးကျိၤဟဲထီၣ်ဝဲဒၣ်န့ၣ် သ့ၣ်ညါဘၣ်လီၤနီၤ. လၢလါအ့ဖြ့ၣ်လါတဝးအဆၢကတီၢ်မးနီၤ ဒုၣ်ဒါသုးမီၤစိရိၤန့ၣ် အဂံၢ်ဘါ အါအါဂီၢ်ဂီၢ်န့ၣ် ဟဲထီၣ်ဝဲလၢဒဝဲၤဒီးထံခံကျဲအကျိၤနီၤ, ဒီးဟဲတုၤလၢကီၢ်ဆၢနီၤ, ကတၢ်မ့ၢ်အိၣ်ဟဲလၢကီၢ်ဆၢနီၤ, ဒီးဟဲဝဲဒၣ်အသုးကျိၤန့ၣ်သၢဘိနီၤ, ခွဲးအသးသၢကျိၤဒီး ဟဲထီၣ်ဝဲဒၣ်န့ၣ်နီၤ, ဒီးသုးကျိၤအဝဲန့ၣ် ဟဲဃုဝဲဒၣ်ဒီး အသုးအဂံၢ်ဘါလၢလၢပှဲၤပှဲၤဒီး ဟဲဃုဝဲလၢပှဲၤန့ၣ်လီၤနီၤ. ဒီးလၢအပူၤကွံာ်လၢတၢ်လဲၤထီၣ်ခးဖဲန့ၣ်ဝံၤလီၢ်ခံမးနီၤ, ပလဲၤခးဖဲထံထၣ်ဘံဝါအသုးကလၢၤန့ၣ် ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ်နီၤ, ခဲအံၤန့ၣ် အသုးကျိၤန့ၣ် ဟဲထီၣ် ကဟဲထီၣ်ဟံးက့ၤတၢ်လီၢ်ဂီၤနီၤ, ဟဲထီၣ်လၢပှၤ 200 လီၤဒီး ပှၤတပျံၤအီၤဘၣ်နီၤ, ဖဲအိၣ်ဆီလီၤသးဖဲ ဒဝဲၤထံထၣ်ဘံဝါဆၢကတီၢ်ခါန့ၣ် ပှၤ အိၣ် 100 ဘျဲၣ်နီၤ ပခးဒီးသံလၢာ်မးနီၤ, သံလၢာ်နီၤ ဒီးပှၤတၢ်ဝဲဒၣ်အစ့ၢ်ကီးဟဲဘျီ ကဘီယူၤဟဲခးတၢ်ဘျီန့ၣ်ဧါ, အဝဲသ့ၣ်စံၣ်ပြံပြါဘျီန့ၣ် လီၤဆီလၢပှၤတၢ်ပှၤ ခးဖဲန့ၣ်သံလၢာ်မးနီၤ, တၢ်ကစီၣ်န့ၣ် ပာ်ဖျါယဲန့ၣ်မးနီၤ, ခးသံတခဲလၢာ်ဃီ, ဘၣ်ပာ်မူ အနီၢ်န့ၣ် နမ့ၢ်ထံၣ်န့ၣ် အဂီၤဖီၣ်န့ၣ်တလိၣ်ဒိလီၤဘၣ်, တၢ်ဒုၣ်ဒါသုးမီၤစိရိၤခဲအံၤန့ၣ် ဖီၣ်မ့ၢ်န့ၢ်န့ၣ် အဂီၤဖီၣ်တလိၣ်ဒိလီၤဘၣ်, ထီၣ်စခန်းဘျီန့ၣ်လၢ ဒိလီၤလၢအဝဲစခန်းတၢ်လီၢ်လၢနခးလီၤမုၢ်လီၤပှီၢ်အူထီၣ်န့ၣ် ပဖီၣ်သမူန့ၢ်ပှဲၤန့ၣ် ဖီၣ်သမူလၢတဲဘၣ်, အဝဲသ့ၣ်တဖၣ်န့ၣ် ပထီၣ်ခးန့ၣ်သံလၢာ်န့ၣ် တဲယၤနထံၣ်န့ၣ်ဝံၤလီၤ. ပနၢ်ပၢၢ်သ့လၢမးနီၤ နပျးဒီးအဖီၣ်လီၤဒီးတသံဒံးလၢခံလီၤ တဲလၢအသံ ဘၣ်ရှဲဒီး ပြဿနာ ဖဲန့ၣ်နီၤ. ဖီၣ်ချုးဂ့ၤတချုးဂ့ၤ အိၣ်တၢ်ကိၢ်ပူၤလၢန့ၣ် ရှဲကွံာ်လၢလဲၣ်န့ၣ် နဖီၣ်လီၤန့ၣ် အိၣ်ကဲတၢ် ဘၣ်ကွၢ်ထွဲ ဘၣ်ဒုးအီၤဒီးမ့ၢ်ဒုးအီၤဒီးထံဒံးန့ၣ် မၤတကဲဘၣ်နၤ. အဝဲမ့ၢ်သုးက့လွံၢ်လီၤဝဲတၢ်ဒုးကစီၣ်နီၤ. ဒီးယကစးတဲဒီး တၢ်တခါလၢ သုးက့တၢနီၤ. ပဲခူးနဲ့ မူအစပ်နီၤ တိုက်ပွဲကြောင့် သင်ဖြူဇရပ်မြို့ကိုနီၤ ဒေသခံထောင်ချီ စစ်ရှောင် ဖဲတလၢၤကီၢ် ပဲခူးကီၢ်ခီဒိၣ်ဒီးတလၢၤကီၢ်စဲၣ်အဆၢနီၤ သင်ဖြူဇရပ်ဝ့ၢ်ပူၤန့ၣ် sorry ပဲခူးဒီးအဝဲဒၣ်တလၢၤကီၢ်အဆၢမး ခီဖျိတၢ်ဒုးကဲထီၣ်ဖဲန့ၣ်အဃိန့ၣ် ပှၤဟဲကံၣ်ဃီၤလၢသင်ဇရပ်အဝ့ၢ်န့ၣ် အိၣ်လၢဂၤလၢကထိနီၤ. ပဲခူးကီၢ်ခီဒိၣ်ဒီးတလၢၤကီၢ်စဲၣ်အဆၢနီၤ ဖဲရွှ့ၣ်ကၠ့ကီၢ်ဆၣ် ဒုၣ်ဒါသုးမီၤစိရိၤဒီးပဝဲဒၣ်တၢ်ပၢဆှၢကရူၢ်ကရၢအဘၢၣ်စၢၤတၢ်ဒုးကဲထီၣ်ဝဲဒၣ်အဃိဒီး ဖဲသ့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဟဲဃ့ၢ်ဝဲလၢသင်ဇရပ်အဝ့ၢ်န့ၣ် အိၣ်လၢကထိန့ၣ်လီၤနီၤ. လၢအပူၤကွံာ်လၢ အ့ဖြ့ၣ် 24 သီနီၤ ဖဲရွှ့ၣ်ကၠ့ကီၢ်ဆၣ်ဖဲကွၢ်စဲးနီၤ ကွၢ်စဲးဒုၣ်ဒါသုးမီၤစိရိၤအသုးကျၢၤန့ၣ် ပဝဲဒၣ် သုးက့သၢသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိးလဲၣ်န့ၣ် ထီၣ်သ့န့ၢ်ဝဲဝံၤလီၢ်ခံမးနီၤ. ခံခီခံပၤတၢ်ဒုးကဲထီၣ်ဝဲအဃိန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤကျိဖးဒိၣ်လၢဒူသဝီပူၤန့ၣ် ဒူသဝီဖဲအိၣ်ဘူးဝဲဒၣ်ဒီး တဲကွၢ်စဲးလီၢ်ကဝီၤသ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ် ဟဲဃ့ၢ်ထီၣ်ဝဲလၢ တလၢၤကီၢ်စဲၣ်အကိာ်ပူၤနီၤ ဖဲသင်ဇရပ်နီၤ အနီၣ်ဂံၢ်အိၣ်လၢတကထိဘျဲၣ်ဘျဲၣ်န့ၣ်လီၤနီၤ. အနီၢ်သင်ဇရပ်န့ၣ် ကဲသုးက့တၢလီၢ်ကဝီၤနီၤ ကွၢ်စဲးလံာ်ပှၤကွၢ်လၢတထိ sorry လၢတလၢၤကီၢ်စဲၣ်မးနီၤ မ့ၢ်ဃိဝီန့ၣ် ကွၢ်တလၢၤကီၢ်စဲၣ်မးနီၤ. ဒီးပှၤဟဲဃ့ၢ်ဖဲန့ၣ်သ့ၣ်တဖၣ်န့ၣ် တၢ်အဝဲဒၣ်တၢ်ကီတၢ်ခဲန့ၣ် အိၣ်လၢထံဖိနိဖိန့ၣ်အိၣ်က့နီၤ ဘၣ်ဆၣ်သနာ်က့န့ၣ် ထံဖိနိဖိန့ၣ် လိၣ်ထဲန့ၣ် လိၣ်လၢတၢ်အီၣ်တၢ်အီနီၤတခါန့ၣ် ပှၤဟဲဃ့ၢ်ထီၣ်ဖဲန့ၣ်သ့ၣ်တဖၣ်န့ၣ် ဟဲဃ့ၢ်ဝဲဒၣ်လၢသင်ဇရပ်အဝ့ၢ်ပူၤလၢကဝီၤဒ့နွံဘ့ၣ်ကိးပူၤခဲလၢာ်လီၤနီၤ. ဒီးဟဲနုာ်ဝဲလၢဖၠၣ် လၢဖၠၣ်ကရၢၢ်ပူၤတနီၤ လၢဓမ္မာရုံကရၢၢ်ပူၤတနီၤ တနီၤနီၤဒီးဟဲဃ့ၢ်ဝဲလၢအဘူးတံၢ်ဆွေမျိုး ဟံၣ်ဃီအိၣ်စ့ၢ်ကီးန့ၣ်လီၤနီၤ. မ့မ့ၢ်လၢဓမ္မာရုံဒီးသီခါဖၠၣ်သ့ၣ်တဖၣ်န့ၣ် ပှၤလၢအိၣ်ဖဲန့ၣ်တဖၣ်န့ၣ်နီၤ အတၢ်ကီတၢ်ခဲအိၣ်လၢ ထံနီၤ ထံဃီန့ၣ် ထံန့ၣ်ကဘၣ်သူဝဲဒၣ်တၢ်ဟးလီၢ်သ့ၣ်တဖၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးရွှ့ၣ်ကၠ့ကီၢ်ဆၣ်တၢ်ဒုးကဲထီၣ်ဖဲဝီဝ့ၢ် အဝီကီၢ်ဆၣ်ဒီးသင်ဇရပ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် အသုးကလၢၤသ့ၣ်တဖၣ်န့ၣ် ခးတပျုၢ်တပျီၤဝဲကျိဖးဒိၣ်လၢ ဒူသဝီပူၤဖဲအဘူးလိာ်သးတၢ်လီၢ်သ့ၣ်တဖၣ်န့ၣ် ကန့ၣ်ပှၤအိၣ်တသ့ဘၣ်န့ၣ် ဘၣ်ဃ့ၢ်ထီၣ်ဝဲလၢ သင်ဇရပ်အဝ့ၢ်န့ၣ်လီၤနီၤ. လီၢ်ကဝီၤဖိစံးဝဲဒၣ်အသိးန့ၣ် ပှၤဟဲဃ့ၢ်အိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်လၢပှၤပဲခူးကီၢ်ခီဒိၣ်လၢဝီကီၢ်ဆၣ်တကပၤ ပှၤသဝီန့ၣ်လၢ သရဲသမိန်နီၤ, လက်ပံနီၤ, ဆင်ရွာတော်နီၤ, စဲးဆူၣ်သဝီနီၤ, စဲးဆူၣ်ရွာနီၤ, အဝဲဒၣ်လီၢ်ကဝီၤဖိပာ်ဖှိၣ်ဝဲဒၣ် အိၣ်ဝဲဒၣ်န့ၣ် ဟဲဃီၤဝဲဒၣ်လၢ သင်ဇရပ်အဝ့ၢ်နီၤ, ဒီးလၢမုၢ်ခမီနီၤ, ကွဲးလီၤဝဲလၢခယွဲနီၤ ချောင်းဝနီၤ, သုံးခွသဝီသ့ၣ်တဖၣ်န့ၣ် လီၢ်ကဝီၤဖိသ့ၣ်တဖၣ်န့ၣ် ဟဲဃ့ၢ်ထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ပထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤလၢကွဲးလၢကွၢ်စဲးနီၤ, ကွၢ်စဲးသုးကလၢၤန့ၣ် ပဝဲဒၣ်လၢသုးက့သၢလီၢ်ကဝီၤနီၤ လၢ ဆီၣ်တံၢ်ကီၢ်ဆၣ် သုးရ့ၣ်နွံ သုးရ့ၣ်နွံ သုးရ့ၣ်ဃိး ဖဲန့ၣ်ခါခါနီၤ, သုးရ့ၣ်ခွံနီၤ sorry သုးရ့ၣ်ခွံ သုးရ့ၣ်ခွံအလီၢ်ကဝီၤ တၢ်နုာ်ခးဖဲန့ၣ် တၢ်သ့ၣ်ညါဒုၣ်ဒါသုးမီၤစိရိၤသုးကလၢၤဖဲန့ၣ် ဆၢကတီၢ်ဖဲကွၢ်စဲးနီၤ, အဝဲဒၣ်ပှၤလၢဖဲန့ၣ်သ့ၣ်တဖၣ်ဒုၣ်ဒါသုးမီၤစိရိၤန့ၣ် ခးတပျုၢ်ပျီၤကျိဖးဒိၣ် ပှၤအိၣ်တသ့ဝဲလီၤ ကဟဲကံၣ်ထီၣ်ဝဲလၢ သင်ဇရပ်ဝ့ၢ်တကပၤနီၤ, သင်ဇရပ်ဝ့ၢ်ဒီးလၢ စ့တီတိာ်ဖးဒိၣ်န့ၣ်နီၤ, တၢ်ဖဲန့ၣ်ဘူးလိာ်သးဖဲန့ၣ်ဘၣ်ဒီးနီၤ. မ့ၢ်ပလဲၤဃီၤလၢန့ၣ် ပှၤလဲၤဃီၤလၢဝီ ပှၤဒိးထီၣ်လၢမူ လဲၤထီၣ်လၢကါကျဲ လဲၤထီၣ်စ့န့ၣ်ပာ်ဒီး ဘၣ်ယၤ တၢ်ဟးတလံဘၣ် တၢ်ကိးပဟးတလံဘၣ် မၤလဲၤလၢကျဲမုၢ်ဖးဒိၣ်လီၤ ခါတယၤတဘၣ်နီၤ, အကဲဝဲဒၣ်လၢ သင်ဇရပ်အဝ့ၢ်အလီၢ်ကဝီၤ သင်ဇရပ်ကီၢ်ဆၣ် သင်ဇရပ်ဝ့ၢ်လၢပကံၣ်ထီၣ်ခါအံၤနီၤ လၢဝ့ၢ်ပူၤလီၤ ကဝီၤဒ့နွံဒ့ပူၤန့ၣ် အိၣ်ဝဲဒၣ် ပှၤတကထိဘျဲၣ်ညါနီၤ. ဒီးတၢ်ကဒုးကစီၣ်လၢအဂၤန့ၣ် ယထံၣ်ဘၣ်န့ၣ် ထံၣ်ဘၣ်တၢ်တခါနီၤ, တၢ်ဒုးကစီၣ်လၢအဂုၤအဂၤလၢန့ၣ်အိၣ်မးလၢအဝဲဒၣ် လၢကီၢ်ခီတပၤနီၤ မကွေး စစ်ကိုင်း မကွေး စစ်ကိုင်း မ့မ့ၢ်လၢ ဗန်းမော်နီၤ လၢကချ့ၣ်ကီၢ်စဲၣ်ထီၣ်သ့ဝဲဒၣ်ဗန်းမော်ဝ့ၢ်န့ၣ် အတန့ၢ်ဒံးဘၣ်နီၤ, အတန့ၢ် တၢ်န့ၣ်ဘူးထီၣ်ကန့ၢ်လံမးဒီး ထီၣ်သ့ဝဲဒၣ်ဒီး နုာ်လီၤတုၤလၢဝ့ၢ်ပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးလၢဝ့ၢ်ပူၤတၢ်လီၢ်သ့ၣ်တဖၣ် ပမၤထီၣ်သ့အကၠီလံနီၤ, တကးဒံးဘၣ်လၢ အိၣ်လၢဝ့ၢ်ပူၤနီၤ ဆီလီၤသးအိၣ်ဒီးသုးယဲၢ်မ့ၢ်မးနီၤ, ယဲၢ်မ့ၢ်န့ၣ် ပာ်လီၤဝဲတၢ်စုကဝဲၤပှၤတကယၤဘျဲၣ်လံနီၤ, ပာ်လီၤတၢ်စုကဝဲၤလၢကဆ့ၣ်နီၤပဒိၣ်န့ၣ် အတၢ်ကအိၣ်တ့ၢ်ဒံးဝဲလၢအသုး စကခ 21 နီၤ ဒီးအသုးရ့ၣ် 47 တၢ်လီၢ်ခံတီၤန့ၣ် အတၢ်န့ၣ်တၢ်ခံတီၤန့ၣ် ပှၤထီၣ်သ့ၣ်န့ၢ်ဒံးဘၣ်နီၤ. မ့ၢ်သ့ၣ်မ့ၢ်န့ၣ် ဗန်းမော်ဝ့ၢ်ဒီပုၢ်ဝဲၢ်န့ၣ် ပှၤသ့ၣ်န့ၢ်လၢာ်လီၤနီၤ. ဗန်းမော်ဝ့ၢ်ထီၣ်သ့ၣ်မ့ၢ်န့ၣ် အိၣ်ထီၣ်က့ၤဝဲဒၣ် မြစ်ကြီးနား မးနီၤ ဒီးအဝဲဒၣ် KIA သ့ၣ်မ့ၢ်န့ၣ် အဝဲဒၣ်ကသ့ၣ်န့ၢ်ထီၣ်ဝ့ၢ်ကၠီလီၤ ကန့ၢ်ဒီးအကီၢ်စဲၣ်လၢပှၤအါဂၤမ့ၢ်ယါဒီးမ့ၢ်နီၤ. ဘၣ်လၢအဝဲဒၣ်မ့မ့ၢ်လၢ AA ဃီန့ၣ်ဒီး တၢ်အိၣ်တ့ၢ်ဒံးက့ၤနီၤ သ့ AA ဃီန့ၣ် အဝဲ လူၤသ့ဝဲလၢတၢ်ချၢဃံနီၤ အ့ၣ်ယၣ်ဝတံၤကီၢ်ဒိၣ်ပူၤန့ၣ် ကသ့ဝဲက့ၤ ဒီးလၢ ပကိရိမးလၢမုၢ်နုာ်တကပၤန့ၣ် ကသ့ဝဲက့ၤမး. အဝဲဒိးဝဲလၢသ့ဝဲဒၣ်သးဟၢန့ၢ်မး မ့ၢ်န့ၢ်ဘျီန့ၣ် ကသ့က့ၤဝဲဝ့ၢ်ပူၤလီၤ အိၣ်ဆီလီၤသးသ့န့ၢ်မးနီၤ. နသ့ဝ့ၢ်မ့ၢ်န့ၢ်နာ်က့တၢ်န့ၣ် လုံခြုံရေး လၢအတၢ်ချၢဃံမ့ၢ်တအိၣ်ဘၣ်န့ၣ် နဆ့ၣ်နီၤတန့ၢ်ဘၣ်. ထဲကဘီယူၤဟဲဃာ်န့ၣ် အသုးကျိၤဟဲထီၣ်န့ၣ်ဘျီန့ၣ် ကဘၣ်စံၣ်ကဒီးယၤန့ၣ် ရခၢၣ်သ့ၣ်န့ၣ် အဒုးတၢ် ခိၣ်နူာ်ယိာ်မးနီၤ. ဒီးတၢ်ကစီၣ်န့ၣ် ပထံၣ်ဘၣ်လီၤမး ပနၢ်ဟူဘၣ် ရခၢၣ်သ့ၣ်န့ၣ် ခဲအံၤန့ၣ် ဘၣ်ဒီးအမဲရကၤကဟဲမၤစၢၤရပှၢ်တၢၢ်နီၤ. တၢ်န့ၣ်ကဟဲမၤစၢၤလၢအသုးမုၢ်သ့ၣ်ဘိတမ့ၢ်ဘၣ်. ကဟ့ၣ်လီၤခီဖျိဝဲဒၣ်လၢတၢ်စုကဝဲၤသ့ၣ် တၢ်ကူၣ်ဘၣ်သ့ၣ်တဖၣ် ကဟ့ၣ်လီၤခီဖျိဝဲဒၣ်လၢ Bangladesh နီၤ အသုးရ့ၣ်သၢရ့ၣ်မးနီၤ. ဒီးတခီတဘျီနာ်က့ တၢ်ကစီၣ်ဖျါထီၣ်လၢ Bangladesh ဒီးတရူးန့ၣ် အဝဲဒၣ်ထံၣ်လိာ်သကိးလိာ်သးဘျီ ဃ့န့ၢ်ထီၣ်ဝဲဒၣ် Bengali နီၤ. Bengali န့ၣ် ပှၤကိးလၢ Rohingya မးနီၤ. Rohingya သ့ၣ်တဖၣ်န့ၣ် အကီၢ်စဲၣ်လၢ ရခၢၣ်ကီၢ်ပူၤဒီး တကဃ့ဝဲလၢ မ့ၢ်လဲၣ်အိၣ်န့ၣ် အိၣ်ဒီးမ့ၢ်မ့ၢ်ဒီးနီၤ. မ့ၢ်တၢ်ကစီၣ်တနီၤဒီးတဲလၢ အဝဲဒၣ်အမဲရကၤန့ၣ် ကမၤစၢၤဝဲဒၣ် ကမၤစၢၤဝဲ ချင်း ဒီးဝဲဒၣ် ကမၤစၢၤဝဲဒၣ် ချင်း ဒီး AA မးနီၤ. ကမၤစၢၤတၢ်ခံဖျၢၣ်န့ၣ် မ့ၢ်ဝံၤဘျီန့ၣ်ယါ ဒီးတၢ်မၤစၢၤတၢ်စုကဝဲၤသ့ၣ်တဖၣ် ဟဲနုာ်လီၤဖဲန့ၣ်ဘျီန့ၣ် ကဟဲဝဲဒၣ်လၢပဝဲဒၣ်ကလုာ်ဒူၣ်အိၣ်တၢ်လီၢ်ကိးတီၤလီၤနီၤ. ပှၤလၢအဝဲဒၣ် ပဲာ်ထံနီၤဖးဝဲဒၣ်မးနီၤ. လူၤဃုသ့ၣ်ညါဝဲသုးတၢ်ကစီၣ်သ့ၣ်တဖၣ်န့ၣ် ကွၢ်တဝၢ်နီၤ. တၢ်မၤစၢၤမ့ၢ်န့ၢ်ယါဒီးကကိးညါနီၤ. မ့ၢ်တန့ၢ်ဘၣ်ဒီး မ့ၢ်တန့ၢ်ဘၣ်လၢပဒုးန့ၢ်လီၤနီၤ. ပှၤဒုးမ့ၢ်န့ၢ်တကဲးကဲးနီၤ. မ့မ့ၢ်လၢပဝဲဒၣ်သုးက့ဃုလီၢ်ကဝီၤနီၤ ကီးတရံးန့ၣ် ပှၤထီၣ်သ့ဝဲဒၣ် ပှၤနုာ်လီၤလၢကီးတရံးဝ့ၢ်ပူၤနီတခါတ အကးက့စကကျါန့ၣ် ပှၤထီၣ်မ့ၢ်သ့မ့ၢ်န့ၣ် နုာ်လီၤဝ့ၢ်ပူၤလီၤန့ၣ် ကီးတရံးဝ့ၢ်မ့ၢ်လီၤန့ၣ် ကအိၣ်ဒံးဖးလီၤမးနီၤ. ပှၤကသ့ဒၣ်ရၤလၢဖးလီၤ. ဘၣ်လူၢ်ပျဲၢ်န့ၣ် ပှၤတသ့ဝဲဘၣ်နီၤ. လူၢ်ပျဲၢ်ဃီန့ၣ် အိၣ်ဝဲလၢသုးက့နွံလီၢ်ကဝီၤတံၤတံၤညါဃီန့ၣ် ကသ့ဝဲဒၣ်ကျဲတခီပၤမးနီၤ. သ့န့ၣ်လၢဖးမ့ၢ်ဝ့ၢ်န့ၢ်လီၤဒီး ဝဲဒၣ် ကညီကီၢ်စဲၣ်မ့ၢ်တဲလၢအန့ၣ်က့နီၤ. ဘၣ်မတၤလဲၣ်န့ၣ် ဒုၣ်ဒါသုးမီၤစိရိၤခါန့ၣ် တၢ် စကခ 21 န့ၣ် အိၣ်ဝဲဒၣ်ဖဲကီးတရံးမးနီၤ. အသုးတြိာ်ဝဲၤလိခိၣ်သ့ၣ်ဖးဒိၣ်န့ၣ် ကန့ၣ်အဃိန့ၣ် ကဘၣ်သ့ဆိလၢအသုးတြိာ်ခိၣ်သ့ၣ်ဖးဒိၣ်နီၤ. မ့မ့ၢ်တၢ်မၤန့ၢ်န့ၢ်အီၤန့ၣ် အိၣ်ဝဲလၢဖးအါန့ၣ်တပၤနီၤ. မ့ၢ်လၢအသုးတြိာ်ဖးဒိၣ်လၢအိၣ်လၢ မော်လမြိုင် အရှေ့တောင်တိုင်းစစ်ဌာနချုပ်န့ၣ် တၢ်န့ၣ်အိၣ်လၢတလၢၤကီၢ်စဲၣ်ကဝီၤမးနီၤ. နာ်က့တပူၤမ့ၢ်ဝဲဒၣ်ကျါသ့မ့ၢ်န့ၣ် နကျါနမ့ၢ်သ့လီၤဒၣ် နဘၣ်ပာ်ဖှိၣ်မးတလၢၤန့ၣ် တလၢၤတဒုးတၢ်နီတထံၣ်ဘၣ်နီၤ. အိၣ်လီၤတဲကဒုးတၢ်လီၤ ကဒုးတၢ်လီၤ ဘၣ်ဖှိၣ်လိာ်သးလၢကဒုးလီၤ. အကဒုးတၢ်န့ၣ် တထံၣ်တၢ်ကစီၣ်နီတထံၣ်တဘၣ် အိၣ်လၢတၢ်မၤ separate လၢကလၢဘၣ်ကဲလီၤနီၤ. အဝဲအံၤတၢ်ကစီၣ်တနံၤညါန့ၣ် အိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီး မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.